လၢဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တဟါညါယအိၣ်ဒီးတၢ်ကစီၣ်တခါအံၤနီၤ, တၢ်ကစီၣ်တခါအံၤ, လၢညါခါန့ၣ် ပှၤသ့ၣ်တဖၣ်အံၤန့ၣ် ပကွၢ်လၢတၢ်ကစီၣ်ပူၤန့ၣ်, ကွၢ်ပကတဲဒ်လဲၣ်နီၤ, ပဆံးအသုဝဲသ့ၣ်မး, လၢအသုန့ၣ် ဖီၣ်လိာ်သးစုဝံၤလီၤဒီး မၤစၢၤလိာ်သး ခးဝဲဒၣ်ပယီၤတၢ်လီၢ်တၢ်ကျဲ, ပယီၤန့ၣ် သုးဝဲအလီၢ်ကျဲဒီးတူၢ်စိဝဲဒၣ် တဘျုးတီၤညါ, ဘၣ်ဆၣ်သနာ်က့ ခဲခဲအံၤန့ၣ် အသုသ့ၣ်တဖၣ်န့ၣ် ဟဲက့ၤခးလီၤက့ၤသး, ဘၣ်မတၤဒုဃိလဲၣ် အသုသ့ၣ်တဖၣ်န့ၣ် ဘၣ်ဟဲက့ၤခးလီၤက့ၤသး ခီဖျိလၢ တၢ်လီၢ်တၢ်ကျဲ မူတကိးသ့ၣ်, တၢ်လီၢ်တၢ်ကျဲလၢအဂ့ၤအဂ့ၤသ့ၣ်တဖၣ်န့ၣ်ဒီး ပကတဲဒ်လဲၣ်နီၤ, တဂၤဂၤလၢဘၣ်သးန့ၢ်လီၤ, ယၤတဘၣ်သးန့ၢ် နၤတဘၣ်သးန့ၢ်, ယတဲဝဲဒၣ် เป็นสถานที่ที่เป็นจุดยุทธศาสตร์မး, တၢ်လီၢ်သ့ၣ်တဖၣ်န့ၣ်ဂ့ၤကတၢၢ်လီၤ, တုၤလၢအသုတဲတၢ်တနၢ်ပၢၢ်လိာ်သးတၢ်ဘၣ်ဘျီဒုး တၢ်ဒုးန့ၣ်စးထီၣ်လီၤ, ဖဲမဟါန့ၣ် အဝဲဒၣ် MNDAA အသုးန့ၣ်ဒီး ပကတဲဒ်လဲၣ်, အိးထီၣ်ဝဲဒၣ်တၢ်ဒုးအမဲာ်သၣ်ဒီး TNLA လၢအအိၣ်ဝဲဒၣ်လၢ เมืองน้ำคำ, เมืองน้ำคำ န့ၣ် မ့ၢ်ဝ့ၢ်တဖျၢၣ်လၢအမုာ်ဒိၣ်မး, MNDAA နာ်က့ဘၣ်သးန့ၢ်ဝဲဒၣ်စ့ၢ်ကီး, ဖဲအပူၤကွံာ်တအါသီဘၣ်န့ၣ် MNDAA န့ၣ်ဒီး အဝဲ ပကတဲဒီး ယိၤတဲဝဲဒၣ် ยึดเมืองกุดไข่ ของ TNLA ได้เป็นที่เรียบร้อย အလဲၤဂုာ်န့ၢ်ဝဲဒၣ် TNLA အဝ့ၢ်တဖျၢၣ်လၢမ့ၢ်ဝဲဒၣ် เมืองกุดไข่ န့ၣ် ဂုာ်န့ၢ်ဝဲဒၣ်န့ၢ်လံ, ဒီးခဲခဲန့ၣ် အိၣ်ဒံးတဖျၢၣ်ဒံးလၢမ့ၢ်ဝဲဒၣ် เมืองน้ำคำ ဘၣ်သးန့ၢ်ဝဲဒၣ်ခံဖျၢၣ်လၢာ်လီၤ. သူဝဲဒၣ် drone ဒီးကျိဖးဒိၣ်န့ၣ် တၢးလီၤဝဲဒၣ်တၢ်လၢ ဝ့ၢ်လၢမ့ၢ်ဝဲဒၣ် น้ำคำ န့ၣ် အခိၣ်အဃၢၤန့ၣ်မး, ဒ်သိးလၢကနီၣ်စံၣ်ထီၣ်ကွံာ်ပှၤလၢအိၣ်လၢဝ့ၢ်ပူၤသ့ၣ်တဖၣ်န့ၣ် ခဲလၢာ်, အိၣ်တ့ၢ်နီတဂၤလၢၤတဂ့ၤ, ဒီးတကးဒံးဘၣ်န့ၣ် ခဲခဲအံၤန့ၣ် TNLA အသုး ဒီး NCA NGO ဝဲ တၢ်ကရၢကရိသ့ၣ်တဖၣ်မး ဟးထီၣ်ကွံာ်လၢ ဝ့ၢ် น้ำคำ လံ, ခီဖျိလၢအိၣ်တဘူၣ်လၢၤဘၣ်, မ့ၢ်အိၣ်တံၤတံၤဒုး ပှၤဟဲလီၤတုၤလီၤ, ပှၤဟဲလီၤမ့ၢ်တုၤဒုး ပှၤမၤသံခဲလၢာ်လီၤ. ဘၣ်ဆၣ်သနာ်က့ တမူတကိးအိၣ်ဒီးတၢ် clip video တခါမး လၢအဟးထီၣ်လၢ social media အပူၤန့ၣ် လၢဘၣ်ဃးဒီး MNDAA အသုး မၤသံဝဲဒၣ် TNLA အသုးန့ၣ် တၢ်တခါန့ၣ် ပှၤအါဒံအါဂၤဟဲထီၣ်ကတိၤ ပာ်ဖျါဝဲဒၣ်တဲဝဲဒၣ် တၢ်မၤသ့ၣ်တဖၣ်န့ၣ် မ့ၢ်တၢ်တခါလၢ ပကတဲဒ်လဲၣ်နီၤ, လီၤပျံၤလီၤဖုးဒိၣ်မး, ယိၤတဲဝဲဒၣ် ทารุณกรรม မး, လီၤပျံၤလီၤဖုးဒိၣ်မး, ဒီးမ့ၢ်တၢ်မၤသံတၢ်တခါလၢ တကြၢးလၢကကဲထီၣ်အသးဘၣ်. နီၢ်ကီၢ်န့ၣ် တၢ်လၢညါခါန့ၣ် အိၣ်တပူၤဃီဒီး မ့ၢ်သ့မ့ၢ်ဘၣ်ဒီးကတိၤ သကိးကွၢ်တၢ်မး, ကကိညါတစဲး အံၤအိၣ်မၤသံလိာ်သး ဆူၣ်မဲာ်ကဲၤမဲာ်ယါန့ၣ် မၤပ့ၢ်ဘၣ်တမူတကိးသ့ၣ်ဧၢ. ဒီးမ့မ့ၢ်လၢ TNLA အခိၣ်ဃီန့ၣ်ဒီး ဃ့ကညးဝဲဒၣ်တရူးမး မၢဟဲလီၤဘှါစဲက့ၤတၢ်ဂ့ၢ်တခါအံၤ, တရူးမ့ၢ်တဟဲလီၤဘှါစဲဘၣ်ဒီး အဝဲန့ၣ်ဒုး တကဲထီၣ်တၢ်ဂ့ၤလၢၤဘၣ်, တကဲထီၣ်တၢ်လၢၤဘၣ်. တရူးမ့ၢ်တဟဲလီၤဘၣ်ဒီး တၢ်ခဲလၢာ်ဒုးကနးထီၣ်ရုၢ်ရုၢ်လီၤ. အဝဲန့ၣ်မ့ၢ်ဝဲဒၣ် TNLA အသုးခိၣ်အတၢ်ပာ်ဖျါ ဒီးမ့မ့ၢ်လၢ MNDAA ဃီန့ၣ်ဒီး အသုးခိၣ်သုးနၢ်သ့ၣ်တဖၣ်န့ၣ် လဲၤကတိၤသကိးဒၣ်ဒီးပယီၤအသုးစ့ၢ်ကီး, ဘၣ်ဆၣ်သနာ်က့လၢတၢ်ကစီၣ်ပူၤဒုးတကွဲးဖျါဝဲဒၣ်ဘၣ်, မ့ၢ်ကတိၤဘၣ်ဃးလၢတၢ်ဂ့ၢ်တၢ်ကျိၤမတၤဒ်လဲၣ်. တမူတကိးသ့ၣ်ဧၢ, တၢ်လၢ ผลประโยชน์ มันไม่เข้าใครออกใคร တၢ်တခါန့ၣ် ပာ်တၢၢ်လီၤ. ဖဲလၢမုာ်လိာ်သးခါန့ၣ်မုာ်မး, တုၤလၢတဲလိာ်သးတဘၣ်နၢ်ဘၣ်လီၤဒုး မၤသံလီၤက့ၤသးလီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်တခါလၢ ပကတဲလဲၣ်နီၤ, ဘၣ်ဒိဝဲဒၣ်ပသူၣ်ပသးဒိၣ်မး. အဝဲမ့ၢ်တၢ်ကစီၣ်ဖုၣ်ကိာ်.